တၢ်တပှဲၤအံၤ ဟဲတုၤလံ, တၢ်ကီၢ်ပှဲၤ, ယကၠိ, ကဲ, မ်ယကၠိဖိ, မ်ယကၠိဖိဘၣ်. မ်ယကၠိသရၣ်မုၣ်လၢမၤ picnic ဘၣ်, လၢမ့ၢ်တလး, ကလီတလီလီ, အံၤကၠီဖီလံ, ပှၤနမူထီၣ်လံ, တယံာ်လၢကွဲးလံ. ဘဲဧါ, ဘဲနီၤ, ဘဲနီၤ, အဘဲဧါ, အဘဲဧါ, အဘဲဧါ. လံဒီးယၢ, ခဲ သရၣ်မုၣ်လဲၤလဲၤလီၤ, ကၠိဖိပာ်နီၣ်ဂၤဘၣ်ဝဲ, သရၣ်မုၣ်လဲၤလဲၤ, သရၣ်မုၣ်ဒီးသရၣ်လဲၤလဲၤလီၤ, ပှၤဟဲ picnic လၢဝဲညါ ဘူးလီၤကျီညါယံၤမးညါ, သရၣ်မုၣ်လၢအီၣ်ဒီးကၢ်နီၤ. မ့ၢ်တလးကလီၤဝါတၢ်လီၢ်နီၤဖုနီၤ, တၢ်လီၢ်မုာ်, မ့ၢ်ဒီးဟဲဟးဟဲဟးသ့. အဘဲဧါ, အဘဲဧါ. ဘူးလီၤကျီညါယံၤမးညါ, သရၣ်မုၣ်လၢအီၣ်ဒီးကၢ်နီၤ. ပှဲၤအီၣ် picnic ဝဲလံ, အီၣ်သးလံ. ဝဲစးဝံၤ ဝဲစးဝံၤ, ဝဲစံးဘျုးလၢ ကနၣ်လံမိၢ်ကနၣ်လံပၢ်, အဝဲတူၢ်လိာ်ဝဲလၢပှဲၤလီၤဝဲန့ၣ်, ပှၤရှ့ဝံၤ, ပှၤပံာ်ပှဲၤမး ပှၤပံာ်ပှဲၤ, ပှၤပံာ်ပှဲၤ, ပံာ်ပှဲၤဝဲနီၤ.